ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါယဟံးန့ၢ်ဝဲဒၣ်ယိၤအတၢ်ကစီၣ်လၢ Manager Online အဝဲကွဲးဝဲဒၣ်တၢ်ကစီၣ်တခါအံၤနီၤ, ဘၣ်ထွဲဘၣ်ဃးလိာ်သးဒီးယိၤအသုးခိၣ်ကျၢၢ်အဒိၣ်ကတၢၢ်လၢကီၢ်ကၠီၣ်တဲၣ်တဂၤ လီၤတံၢ်လီၤ. တၢ်လၢပှၤသုးခိၣ်ကျၢၢ်အဒိၣ်ကတၢၢ်လၢကီၢ်တဘ့ၣ်ဒီးကဘၣ်အိၣ်တဂၤလီၤမး. အဃိသတးဒီးအဒိၣ်ကတၢၢ်လီၤ တၢ်တဂၤအံၤလၢယိၤကီၢ်န့ၣ် လဲၤထံၣ်လိာ်ဝဲဒၣ်အသးဒီး မင်းအောင်လှိုင် အဂ့ၢ်အကျိၤန့ၣ်လီၤ. တၢ်ကစီၣ်န့ၣ် Manager Online ကိးလီၤဝဲဒၣ်ခိၣ်တီလၢယိၤကျိာ် တဲဝဲဒၣ်လၢ สัมพันธ์แน่น ผบ.สส. ไทย มินอ่องหล่าย ร่วมดินเนอร์ที่เมืองตากอากาศในรัฐยะไข่ တဲဝဲဒၣ်လၢ ကီၢ်ခံဘ့ၣ်အတၢ်ရ့လိာ်မုာ်လိာ်န့ၣ် ဃံးဃီၣ်ဒီကလးလီၤ တဲဝဲဒၣ် ခီဖျိလၢ ယိၤအသုးခိၣ်ကျၢၢ်ဒိၣ်ကတၢၢ်တဂၤ ထံၣ်လီၤဝဲဒၣ်အသးဒီး မင်းအောင်လှိုင် ဒီး dinner သကိးဝဲဒၣ် လၢဝ့ၢ်အမံၤဟူတဖျၢၣ် လၢအဝဲဒၣ်ရခၢၣ်အကီၢ်ပူၤန့ၣ်လီၤ. ကဲ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတနံၤညါအံၤလီၤ, 21 2023 တၢ်ဆၢကတီၢ်ဖဲဂီၤခီအနၣ်ရံၣ် 10 47 ပနံးန့ၣ်လီၤ. ပထံၣ်ဘၣ်လၢတၢ်ဂီၤပူၤဒုးပှၢ် ပှဲၤဒီးတၢ်မဲာ်မုာ်နါဆၢကစီဒီလီၤ. ယိၤအသုးခိၣ်ကျၢၢ်ဒီးလဲၤထံၣ်လိာ်သး, မင်းအောင်လှိုင် ဒီးလဲၤထံၣ်လိာ်သး, မင်းအောင်လှိုင် လဲၤကွဲးဃုာ်ဒီးအမါနီၢ်ဆိ. ကဲ, တၢ်ကစီၣ်န့ၣ် ကွဲးကဒီးဝဲဒၣ်လၢတၢ်ကစီၣ်အခိၣ်တီဖီလာ်နီၤ, တဲဝဲဒၣ်ဒ်အံၤ, ပာ်ဖျါထီၣ်ဝဲဒၣ်တၢ်ဂီၤနီၤ လၢအဝဲဒၣ်တၢ်ရ့လိာ်မုာ်လိာ်နီၤ လၢပှၤခံဂၤလၢကီၢ်ခံဘ့ၣ် လၢယိၤအသုးဒီးပယီၤအသုးခိၣ်ကျၢၢ်ထံၣ်လိာ်သးန့ၣ် တဲဝဲဒၣ်ရ့လိာ်သးဃံးပနံးကလးန့ၣ်လီၤ. ဒီးတဲဝဲဒၣ်မ့ၢ်ဝဲတၢ်ထံၣ်လိာ်သးတဘျီညါအံၤ မ့ၢ်ဝဲဒၣ်ကီၢ်ခံဘ့ၣ်, ကီၢ်ခံဘ့ၣ်အတၢ်အိၣ်ဖှိၣ်သကိး ကိးဝဲဒၣ်လၢ การประชุมระดับสูง တၢ်အိၣ်ဖှိၣ်လၢအပတီၢ်ထီကတၢၢ် လၢယိၤဒီးပယီၤဘၣ်ဃးဒီးသုးတကပၤ တဲဝဲဒၣ်ဒ်န့ၣ်. မ့မ့ၢ်လၢ မင်းအောင်လှိုင် ခီန့ၣ်ဒီး အိးထီၣ်ဝဲဒၣ် hotel လၢအဂ့ၤကတၢၢ်တဖျၢၣ်လၢဝ့ၢ်န့ၣ် ကိးဝဲဒၣ်လၢ တၣ်တွ့ အိၣ်ဝဲဒၣ်လၢအဝဲရခၢၣ်အကီၢ်ပူၤ, ဒီးတဲဝဲဒၣ်ဝ့ၢ်ဝဲအံၤန့ၣ် မ့ၢ်ဝ့ၢ်လၢအမံၤဟူ, အဃိသတးဒီးအသုဝဲအီၣ်သကိးဝဲဒၣ် တၢ်အီၣ်တၢ်အီပှဲၤမးဒီးတၢ်မဲာ်မုာ်နါဆၢလၢ hotel တဖျၢၣ်အပူၤန့ၣ်လီၤ. တၢ်ဂ့ၢ်တၢ်ကျိၤဃီဒုးမ့ၢ်မၤသးဒ်လဲၣ်နီၤ, အိၣ်ဖှိၣ်သကိးတဲသကိးမတၤဒုးဂ့ၢ်လဲၣ်ဒုးတဲတဘၣ်ဘၣ်နီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, ဖဲ 19 သီမုၢ်နၤခီ လၢ hotel တဖျၢၣ်ပူၤ ကိးဝဲဒၣ်မံၤလၢ Pristine Mermaid Resort နီၤ, အိၣ်ဝဲဒၣ်လၢဝ့ၢ်တၣ်တွ့ လၢရခၢၣ်အကီၢ်ပူၤ, ဖဲန့ၣ်န့ၣ် တဲဝဲဒၣ် မင်းအောင်လှိုင် ဒ်အဝဲမ့ၢ်ဝဲဒၣ် SAC အပှၤပၢၤလီၢ်ဆ့ၣ်နီၤ ဒီးမ့ၢ်စ့ၢ်ကီးဝဲဒၣ်ကီၢ်ပယီၤ အကီၢ်ခိၣ်ဆၢကတီၢ်ခဲခါအံၤန့ၣ် အဝဲကဲဝဲဒၣ်ပှၤလုၢ်အီၣ်ဝဲဒၣ် ယိၤအသုးခိၣ်ကျၢၢ် ကိးဝဲဒၣ်အမံၤလၢ พลเอกเฉลิมพล ศรีสวัสดิ์ ကဲဝဲဒၣ်ယိၤအသုးခိၣ်ကျၢၢ်ဒိၣ်ကတၢၢ် ဒီးအမါတဲဝဲဒၣ်, မင်းအောင်လှိုင် န့ၣ် လုၢ်အီၣ်ဝဲဒၣ်ယိၤသုးခိၣ်ကျၢၢ် ဒီးအမါ ဒီးပှၤလၢအလဲၤပိာ်အခံသ့ၣ်တဖၣ်န့ၣ် လၢတၢ်အီၣ်တၢ်အီ တဲဝဲတၢ်လဲၤတဘျီညါအံၤဒီး မ့ၢ်ဝဲဒၣ်တၢ်လဲၤအိၣ်ဖှိၣ် လၢအပတီၢ်ထီ လၢကီၢ်ခံဘ့ၣ်လၢယိၤဒီးပယီၤ အတၢ်အိၣ်ဖှိၣ် အဝဲအံၤန့ၣ် တမ့ၢ်တၢ်အိၣ်ဖှိၣ်တအိၣ်ဖှိၣ်တဘျီဘၣ်, ကဲဝဲဒၣ်တၢ်အိၣ်ဖှိၣ်ပှဲၤထီၣ်ဝဲဒၣ်ဃိးဝီတဝီလံ, တဲဝဲဒၣ်ဒ်န့ၣ်, ကိးဝဲဒၣ်အတၢ်အိၣ်ဖှိၣ်တခါအံၤန့ၣ် ဃိး th HLC, HLC န့ၣ် High Level Committee, Committee ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ တၢ်ကစီၣ်ဒုးတဲဝဲဒၣ်လၢတပာ်ဖျါဝဲဒၣ်ဘၣ်နီၤ လၢအဝဲသုးခိၣ်ကျၢၢ်နီၤ ဒီးပယီၤအကီၢ်ခိၣ်ကျၢၢ်က့ၤ အသုးခိၣ်ကျၢၢ်က့ၤတဂၤအံၤန့ၣ် အတၢ်ထံၣ်လိာ်သးတဘျီညါအံၤန့ၣ် ခီပညီကီၢ်ခံဘ့ၣ်အသုးခိၣ်ကျၢၢ်န့ၣ် မ့ၢ်အိၣ်ဖှိၣ်သကိးမနုၤဂ့ၢ်လဲၣ် တဲသကိးမတၤဒုးဂ့ၢ်လဲၣ်န့ၣ် တဘၣ်တၢ်ပာ်ဖျါဝဲဒၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ပယီၤအတၢ်ကစီၣ်န့ၣ် ပာ်ဖျါဝဲဒၣ်ထဲတခါလီၤ. လၢပှၤခံဂၤ ပှၤခံဖု ယိၤဒီးပယီၤအသုးခိၣ်သုးနၢ်သ့ၣ်တဖၣ်ထံၣ်လိာ်သး အီၣ်သကိးမ့ၤအတၢ်ဂီၤတၢ်လီၤ. လၢတၢ်ဂီၤပူၤန့ၣ်ဒီး ပာ်ဝဲဒၣ် မင်းအောင်လှိုင် ဒီးယိၤအသုးခိၣ်ကိးဝဲဒၣ်လၢ เฉลิมพล ศรีสวัสดิ์ လၢတၢ်ဂီၤပူၤန့ၣ် တဲဝဲဒၣ်လၢ ဖျါမး ခံကပၤလၢာ်န့ၣ် ပှဲၤမးဒီးတၢ်မဲာ်မုာ်နါဆၢန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် committee လၢလဲၤအိၣ်ဖှိၣ်သကိးဝဲဒၣ် HLC တဘျီညါအံၤန့ၣ် တဲဝဲဒၣ်နီၢ်ကီၢ်တၢ်အိၣ်ဖှိၣ်ဝဲအံၤန့ၣ် မ့ၢ်ဝဲဒၣ် တၢ်အိၣ်ဖှိၣ်ဘၣ်ဃးဒီး defense ဘၣ်ဃးဒီးသုးဒီးသံၣ်တကပၤ လၢကီၢ်ခံဘ့ၣ်အတၢ်အိၣ်ဖှိၣ် တဲဝဲဒၣ်တၢ်အိၣ်ဖှိၣ်ကိးဝဲဒၣ် HLC အတၢ်အိၣ်ဖှိၣ်အံၤန့ၣ် အနီၢ်ကီၢ်န့ၣ် စးထီၣ်ဝဲဒၣ်လၢ ပူၤကွံာ်အနံၣ် 10 လံ, ပူၤကွံာ်အနံၣ် 10 ဒီးမၤဝဲဒၣ်တနံၣ်န့ၣ်တဘျီ တဲဝဲဒၣ်တၢ်အိၣ်ဖှိၣ်န့ၣ်, အခီပညီန့ၣ် ပှၤလၢအတူၢ်လိာ်တၢ်န့ၣ် တၢ်တနံၣ်ညါအံၤပယီၤ, ခဲမဟိနံၣ်ဒီးကဘၣ်မ့ၢ်ယိၤကန့ၣ်မး အခီပညီ ဆီတလဲလိာ်သးကွ့ၢ်ကွ့ၢ်လီၤ. မ့ၢ်ဘၣ်ကွၢ်ကဒါက့ၤ တဲဝဲဒၣ် HLC အတၢ်အိၣ်ဖှိၣ်နွံဝီတဝီဖဲအပူၤကွံာ်န့ၣ် လၢအပူၤကွံာ်ဝဲဒၣ် 3 နံၣ်လံ, ဘၣ်တၢ်မၤဝဲဒၣ်ဖဲလါထီၣ် 3 သီ လါ September လၢယိၤကီၢ်ပူၤ ဖဲန့ၣ်န့ၣ်ဒီး ယိၤကဲဝဲဒၣ်ပှၤတူၢ်လိာ်တၢ်, ယိၤတူၢ်လိာ်ဝဲဒၣ်လၢ hotel ဖးဒိၣ်တဖျၢၣ်အပူၤ ကိးဝဲဒၣ်လၢ Peninsula အ hotel လၢဝ့ၢ်ဘီကီၢ်အပူၤ, ဒီးဖဲန့ၣ်န့ၣ်ဒီး ယိၤအသုးခိၣ်ဖးဒိၣ်န့ၣ် တမ့ၢ်တၢ်တဂၤအံၤဘၣ်, လၢအပူၤကွံာ်တဂၤကိးဝဲဒၣ်အမံၤလၢ พลเอก พรพิพัฒน์ เบญจศรี အဝဲကဲဝဲဒၣ်သုးခိၣ်ကျၢၢ်ဖးဒိၣ်ဖဲန့ၣ်န့ၣ်ဒီး အဝဲဘၣ်တူၢ်လိာ်ဝဲဒၣ် ပယီၤ အခိၣ်အနၢ်အသုးခိၣ်သ့ၣ်တဖၣ် ဒီးအဝီဝဲန့ၣ်န့ၣ်ဒီး ဖဲန့ၣ်န့ၣ် မင်းအောင်လှိုင် နာ်က့အဝဲဟဲဝဲဒၣ်လၢ ပယီၤအသုးခိၣ်ကျၢၢ်အဒိၣ်ကတၢၢ် အခၢၣ်စးန့ၣ်လီၤ. တဝီညါအံၤ အဝဲအလီၢ်လၤထီၣ်ရၣ်န့ၢ်က့ၤအလီၢ်ကဲဒီး တမ့ၢ်လၢသုးခိၣ်ကျၢၢ်လၢၤဘၣ်. သုးခိၣ်ကျၢၢ်ယံၤ ကဲပၠးဒီးကီၢ်ခိၣ်နီၢ်ဆိဒံး အကထၢရးမး ပှၤဝဲအံၤ မ့ၢ်ဘၣ်ဒွးဘၣ်ဒွး ဆိကမိၣ်ခိၣ်ဒံးတဘျုးကထၢဒံး ပဂ့ၢ်ထီၣ်က့ၤတလၢာ်လၢၤဘၣ်ခီ. ဝံၤဘျီန့ၣ် တဲဝဲဒၣ်လၢ အနီၢ်ကီၢ်တၢ်အိၣ်ဖှိၣ်န့ၣ် ဖဲအပူၤကွံာ် နွံဝီန့ၣ် ဃိးဝီခွံဝီ ဝီ 10 ကဘၣ်စးထီၣ်သးလံ ဘၣ်ဆၣ်နာ်က့ဒီး တဲဝဲဖဲန့ၣ်အဆၢကတီၢ်ခါဝံၤအလီၢ်ခံန့ၣ်ဒီး ဖဲယိၤတူၢ်လိာ်ဝဲဒၣ်ဝံၤအလီၢ်ခံန့ၣ် လီၤဟိဝဲဒၣ်ဖဲန့ၣ် 2 နံၣ် 3 နံၣ်န့ၣ်ဒီး ခီဖျိလၢ COVID 19 အတၢ်ဆါအဃိသတးဒီးန့ၣ်ဒီး အဝဲဒၣ်တၢ်အိၣ်ဖှိၣ်ဃိးဝီတဝီန့ၣ် ဘၣ်တၢ်သုးကွံာ်သုးကွံာ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ် အနံၤဘၣ် အနံၤသီဘၣ်ကဒီးတဘျီဘျီန့ၣ်ဒီး အဝဲပယီၤတူၢ်လိာ်ဝဲဒၣ်ဒ်သိးဒီး ယတဲပၠးဖဲမုၢ်ကၢၢ် တၢ်လီၢ်တၢ်ကျဲန့ၣ် လၢ hotel တဖျၢၣ်အပူၤ ကိးဝဲဒၣ် Pristine Mermaid အ hotel အပူၤ အိၣ်ဝဲဒၣ်လၢဝ့ၢ်တၢ်တွ့ လၢအဝဲဒၣ်ရခၢၣ်အကီၢ်ပူၤန့ၣ်လီၤ. တဲဝဲဒၣ် ကွဲးအါထီၣ်ကဒီးဝဲဒၣ်ဒ်အံၤ တဲဝဲဒၣ် ဝ့ၢ်တၢ်တွ့န့ၣ် အဝဲအိၣ်ဝဲဒၣ်လၢရခၢၣ်ကီၢ်ပူၤ လၢတၢ်ဆၢလာ်တကပၤ ဝံၤဘျီန့ၣ်ဒီး တဲဝဲဒၣ် မ့ၢ်စ့ၢ်ကီးဝဲဒၣ်ဝ့ၢ်တဖျၢၣ် လၢအအိၣ်ဝဲဒၣ်လၢပီၣ်လဲၣ်နံၤ လၢကီၢ်ပယီၤအမုၢ်ထီၣ်တကပၤ ဒီးတဲဝဲဒၣ်မ့ၢ်စ့ၢ်ကီးဝ့ၢ်တဖျၢၣ်လၢအမံၤဟူ ပှၤလဲၤဟးလိာ်ခိၣ်လိာ်ကွဲန့ၣ် ရးမးတဲဝဲဒၣ် ဒီးအဝဲဒၣ် တၢ်လီၢ်လၢအမံၤဟူန့ၣ် အဝဲ ယိၤကိးဝဲဒၣ် หาด တၢ်လၢ หาด န့ၣ် ပီၣ်လဲၣ်နံၤ အမံၤဟူတတီၤကိးဝဲဒၣ်လၢ ငါပၤလံ ငါပၤလံအပီၣ်လဲၣ်နံၤ တၢ်တတီၤန့ၣ် ဘၣ်တၢ်ပာ်ပနီၣ်ဝဲဒၣ်လၢမ့ၢ်ပီၣ်လဲၣ်နံၤလၢအဂ့ၤကတၢၢ် လၢကီၢ်ပယီၤအပူၤန့ၣ်လီၤ. တဲဝဲဒၣ်ဒ်န့ၣ် အဝဲဃုထၢဝဲဒၣ်တၢ်လီၢ်တတီၤန့ၣ် လၢတူၢ်လိာ်ခီၣ်ဆၢဝဲဒၣ်ယိၤ အသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. တၢ်ဂီၤပူၤဒုးပထံၣ်ဘၣ် ဖီၣ်လိာ်သးစုဂ့ၤမး မ့မ့ၢ် မင်းအောင်လှိုင် န့ၣ်ဒုး နံၤထီၣ်ဝဲကမူၣ်ကမူၣ်ဘျီ မ့ၢ်လၢယိၤသုးခိၣ်ကျၢၢ်တဂၤဒုး တနံၤဘၣ်နၤ ပှၤတဂၤ ယကွၢ်လၢတၢ်ဂီၤပူၤမး တနံၤတအ့ဘၣ်. ဘၣ်ဆၣ်နာ်မ့မ့ၢ်လၢ မင်းအောင်လှိုင် ဒုး နံၤလဲၣ်ကိလီၤ ပှၤအသးဖှံလီၤ အသးဖှံလီၤ တၢ်ဝဲတူၢ်လိာ်ဘၣ်ဝဲဒၣ် ယိၤအခၢၣ်စးသ့ၣ်တဖၣ်န့ၣ် တမံၤဂ့ၤတလၢ်ဂ့ၤဒီး ပတဲတဘၣ်ဘၣ် ယိၤသုးခိၣ်ကျၢၢ်လၢတၢ်ဂီၤပူၤန့ၣ် တနံၤဘၣ်န့ၣ်ဒီး တမ့ၢ်လၢ အသူၣ်တမုာ်ဘၣ်သးတမုာ်ဘၣ်တမ့ၢ်ဘၣ်ကါ ယဆိကမိၣ်ကဟဲသးခီဖျိလၢပှၤကညီ ပှၤတနံၤဘၣ်အိၣ်မ့ၢ်နီၤ တၢ်လၢသုးခိၣ်သုးနၢ်န့ၣ် အါတက့ၢ်လၢတနီၤကန့ၣ်ဘၣ်ဒီး မ့ၢ်နံၤမ့ၢ်အ့တအိၣ်ဘၣ် ဘၣ်ဆၣ်နာ်က့ဒီး တၢ်သူၣ်ဂ့ၤသးဝါအိၣ်လီၤ. အဝဲန့ၣ်ဒီး တၢ်ကစီၣ်ဒုးကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးအဝဲန့ၣ် မ့ၢ်ဝဲဒၣ် ယိၤ ဒီးပယီၤ အဝဲဒၣ်တၢ်ထံၣ်လိာ်သး ဒီးအိၣ်ဖှိၣ်သကိးဝဲဒၣ်လၢကီၢ်ခံဘ့ၣ် ဘၣ်ဃးဒီးသုးဒီးသံၣ်တကပၤ တၢ်အိၣ်ဖှိၣ်န့ၣ် ထီၣ်ဘးဝဲဒၣ်ဃိးဝီတဝီလံန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ တၢ်ကစီၣ်လၢ ဒုးသ့ၣ်ညါ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.